သးအိၣ်မၤလိသကိးကစၢ်အကလုၢ်ကထါ လၢယနီၢ်ကစၢ်ဒၣ်ယဲ ယထံၣ် ဒီးယသးခု ဒီးယကမၢကမၣ် ဒီးပဝဲသ့ၣ်တဖၣ်စ့ၢ်ကီး ယနာ်သပှၢ်ကတၢၢ်လၢ လံာ်စီဆှံတဆၢအံၤ ကမ့ၢ်တၢ်လၢ အဆှၢပှၤလၢ 2020 လါ September ဒီတလါညါန့ၣ်လီၤ. ထါစံးထီၣ်ပတြၢၤ 39 နၤ အဆၢဖိ 4 စံးဝဲပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 39 အဆၢဖိ 4 န့ၣ် တဲဝဲဒၣ်ဒ်လဲၣ်, လၢ page ဖီခိၣ်စ့ၢ်ကီး ကဘၣ်တၢ်ဒ်န့ၣ်ပှၤစ့ၢ်ကီးန့ၣ်လီၤ. ယွၤဧၢ, ဘိးဘၣ်သ့ၣ်ညါယၤလၢ ယကတၢၢ်, ဒီးယမုၢ်နံၤတဖၣ်အတၢ်ပှဲၤအံၤပှဲၤနုာ်မ့ၢ်အဆံးအါလဲၣ်န့ၣ်တက့ၢ်. ယသးကလၢာ်အကတီၢ်ဖဲလဲၣ်ဖဲလဲၣ် တၢ်မိၣ်သ့ၣ်ညါယသးလီၤ. လံာ်စီဆှံတဆၢအံၤဒုး မ့ၢ်တၢ်တခါလၢပှၤကွဲးထါ အဝဲဒၣ် question ဝဲဒၣ်ကစၢ်ယွၤလၢ ဒုးသ့ၣ်ညါယၤ ယမုၢ်နံၤအကတၢၢ် ကအိၣ်ဝဲဒၣ်ကီဆံးယံာ်ဆံးလဲၣ် ဆံးထီလဲၣ် ယကအိၣ်မူဘၣ်ကီပှဲၤနံၣ်လဲၣ်န့ၣ် ဒုးသ့ၣ်ညါယၤ ဖဲန့ၣ်တဘျီဃီန့ၣ် တၢ်ဆိကမိၣ်ဟဲနုာ်လီၤဝဲဒၣ်လၢယပူၤန့ၣ် တနံၤညါအံၤန့ၣ် တၢ်လၢဟီၣ်ခိၣ်န့ၣ် ထိၣ်ဝဲဒၣ်ပှၤအထူးကတီၢ်အတီၢ်ကတၢၢ်လၢတၢ်မနုၤလဲၣ်. ဟီၣ်ခိၣ်အံၤန့ၣ် တဲဒၣ်ပှၤထိၣ်ဝဲဒၣ်ပှၤအထူးအတီၢ်ကတၢၢ်န့ၣ် ထိၣ်ဝဲဒၣ်လၢ မ့ၢ်ပှၤလၢအဟံးန့ၢ်နတၢ်ဆၢကတီၢ်န့ၣ်အအါကတၢၢ်လီၤ. မ့ၢ်စံးဒ်န့ၣ် တနံၤညါအံၤ ပမ့ၢ်တဲက့ၤဒ်သိးပနၢ်ကပၢၢ်ခဲလၢာ်န့ၣ် ပှၤလၢနဟ့ၣ်အီၤတၢ်ဆၢကတီၢ်အအါကတၢၢ်လၢတနံၤဘၣ်တနံၤနတၢ်အိၣ်မူပူၤန့ၣ် အန့ၣ်မ့ၢ်ပှၤတဂၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢခဲအံၤန့ၣ်လီၤ. ပှၤလၢနဟ့ၣ်အီၤတၢ်ဆၢကတီၢ်အအါကတၢၢ် လၢတနံၤညါအံၤ လၢတလါညါအံၤနစးထီၣ် အန့ၣ်မ့ၢ်ပှၤအကဲဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် တနံၤန့ၣ် ကစၢ်ယွၤဟ့ၣ်လီၤပှၤ 24 နၣ်ရံၣ်ကိးဂၤဒဲးလီၤ. ပမ့ၢ်ကွၢ်ဒၣ်လၢမံးနံးဒ်န့ၣ် ကအိၣ်ဝဲဒၣ် 1440, ပမ့ၢ်ကွၢ်ဒၣ်လၢ second န့ၣ် တနၣ်ရံၣ်န့ၣ်ကအိၣ်ဒၣ် 14,440, ဒ်န့ၣ်အသိး ပမ့ၢ်ကွၢ်ဒၣ်တနွံန့ၣ် တနွံန့ၣ် 168 နၣ်ရံၣ်, တလါန့ၣ်ကအိၣ်ဝဲဒၣ် 720 နၣ်ရံၣ်, ပမ့ၢ်ကွၢ်ဒၣ်ဒီတလါ တလါညါလါ September စ့ၢ်အိၣ်အသီ 30 လီၤ. လါ September အသီ 30 လီၤန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဒၣ်ဒီတလါန့ၣ် နၣ်ရံၣ်ကအိၣ်ဝဲဒၣ်ပှဲၤနၣ်ရံၣ်လၢပဂီၢ်လဲၣ်န့ၣ် ကအိၣ်ဝဲဒၣ် 8760 နၣ်ရံၣ်, ပမ့ၢ်ကွၢ်လၢမံးနံးန့ၣ် ကအိၣ်ဝဲဒၣ် ယကလီၢ် 26,600 မံးနံးန့ၣ်လီၤ. အဃိန့ၣ် တနံၤညါအံၤန့ၣ် လၢတဆၢကတီၢ်တနံၤညါအံၤ ပတၢ်အိၣ်မူ မ့ၢ်ပဟ့ၣ်မတၤတၢ်ဆၢကတီၢ်အအါကတၢၢ်လဲၣ်. ပှၤဟီၣ်ခိၣ်ဖိဒုးထိၣ်ဝဲဒၣ် ပှၤလၢအဟံးနတၢ်ဆၢကတီၢ်အအါကတၢၢ်န့ၣ် မ့ၢ်ပှၤလၢအထူးတီၤကတၢၢ်လၢဟီၣ်ခိၣ်ချၢန့ၣ်လီၤ. အဃိတနံၤညါအံၤ ပကမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် မတၤလဲၣ်, who, မတၤလဲၣ်. လၢတၢ်ဂ့ၢ်တခါအံၤအဖီခိၣ်န့ၣ် ပအဲၣ်ဒိးမၤလိဝဲဒၣ်တၢ်ဂ့ၢ်သၢခါ, တၢတခါ မတၤလဲၣ်, ပှၤလၢနဟ့ၣ်အီၤတၢ်ဆၢကတီၢ်အအါကတၢၢ်, ခံ, မတၤလဲၣ်, ပှၤလၢနလဲၤတၢ်ဒီးအီၤ ထီဘိ, သၢခါတခါ မတၤလဲၣ်, ပှၤလၢနမၤအတၢ်ဘၣ်အသးအအါကတၢၢ်. တၢ်ဂ့ၢ်သၢထံၣ်အဖီလာ်, ဒ်တနံၤညါအံၤလံာ်စီဆှံ သိၣ်လိပှၤအသိး ပကဟံးန့ၢ်သကိးကစၢ်ယွၤအကလုၢ်ကထါန့ၣ်လီၤ. ခီဖျိလၢ COVID-19 အဃိန့ၣ် ယပာ်သူၣ်ပာ်သးအခဲအံၤ phone company လၢပစိာ်ကါအီၤသ့ၣ်တဖၣ် အဝဲသ့ၣ်တဖၣ် ခဲအံၤ အဝဲသ့ၣ်တဖၣ်လၢပထံပကီၢ်မဲာ်ညါ Wi-Fi န့ၣ် ပှၤတသ့သူဘၣ်, ဘၣ်ဆၣ်ခဲအံၤပဝဲပအိၣ်တီအူဒီးမးန့ၣ် ပှၤကိးဂၤဒဲးသူ Wi-Fi ဒီးယနာ်ပဝဲဒၣ် Wi-Fi န့ၣ်အိၣ်ဝဲဒၣ် MPT, အိၣ်ဝဲဒၣ် Telenor, အိၣ်ဝဲဒၣ် Ooredoo, အိၣ်ဝဲဒၣ် Mytel ကဟဲဒံးပှဲၤခါလဲၣ်တဲတဘၣ်ဘၣ်. ဆိလီၤန့ၣ် တနံၤအံၤန့ၣ် ပဝဲသ့ၣ်တဖၣ်န့ၣ် အက့ပှၤလၢအကဲဒိၣ်အကျါန့ၣ်စူးကါဘၣ်ပၢ်. ဘၣ်မနုၤလဲၣ်န့ၣ် တနံၤတနံၤန့ၣ် ပဝဲသ့ၣ်တဖၣ်ပအိးထီၣ်ဝဲဒၣ် Facebook ဒီးပှၤကွၢ်ဝဲဒၣ် Facebook ပှၤသူဝဲဒၣ်အါထီၣ်အဃိသတးန့ၣ် တနံၤတနံၤတိၢ်န့ၣ်လဲၤနုာ်ဒၣ်လၢအအိၣ်ရူၢ်ရူၢ် ခီဖျိလၢပဝဲသ့ၣ်တဖၣ်ပဟံးတၢ်ဆၢကတီၢ် ဒီးပဟ့ၣ်တၢ်ဆၢကတီၢ်လၢအအါ, တနီၤနီၤန့ၣ် YouTube, တနီၤနီၤန့ၣ် Twitter, တနီၤ Telegram, ပှၤအဃိသတးန့ၣ် တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တၢ်နီၤဖးတၢတဘီန့ၣ် မတၤလဲၣ်, ပှၤလၢနဟ့ၣ်အီၤတၢ်ဆၢကတီၢ်အအါကတၢၢ်လီၤ. Marilyn Monroe ဖဲအဝဲဒၣ်ဒိဝဲဒၣ်တၢ်ဂီၤ ဒီးအိၣ်ဘှံးဝဲဒၣ်လၢအဟံၣ်အခါန့ၣ် ကစၢ်ယွၤအကလုၢ်လီၤဘၣ်ဝဲဒၣ် Billy Graham, Doctor Billy Graham လၢကလဲၤတဲဘၣ်အီၤကစၢ်ယွၤအကလုၢ်ကထါန့ၣ်လီၤ. ဖဲန့ၣ် Billy Graham မ့ၢ်လၢမင်းသမီးဖးဒိၣ်ဃီဝဲဒၣ်လဲၤခိးဒၣ်လၢတၢ်ချၢ ပှၤသုကွၢ်နအဲၣ်ဒိးထံၣ်ဒီးမတၤလဲၣ်, ယအဲၣ်ဒိးထံၣ်ဒီး မင်းသမီးဖးဒိၣ်လၢ Marilyn Monroe. ဖဲန့ၣ်ပှၤက့ၤသုကွၢ်အီၤ, သရၣ်အဲၣ်ဒိးထံၣ်ဒီးနၤတဂၤ, သုကွၢ်မတၤလဲၣ်, Billy Graham, က့ၤတဲဘၣ်သရၣ်လၢယတချုးဒံးဘၣ် လၢယကနၣ်ကစၢ်ယွၤအတၢ်ကတိၤတၢ်ဒီးယၤန့ၣ်လီၤ. တနံၤညါအံၤ ပတၢ်မၤအါဝဲဒၣ်တုၤဒၣ်လဲာ် ပတၢ်မၤအါဝဲဒၣ်တုၤဒၣ်လဲာ် ပဟ့ၣ်တၢ်ဆၢကတီၢ်လၢကစၢ်ယွၤတချုးဧါ, မ့ၢ်စံးဒ်န့ၣ် နကလီၤဃံၤဘူးထီၣ်လံ. နကလီၤဃံၤဘူးထီၣ်လံ, လီၢ်ခံတနွံဒီးအဝဲဒၣ်မၤသံလီၤအသးန့ၣ်လီၤ. အဃိန့ၣ် တဘၣ်သုတဲလၢပှၤဂၤတဂ့ၤ, ယကဟ့ၣ်တၢ်အဒိအဘူးကတၢၢ်လီၤ, ယနီၢ်ကစၢ် ဒ်သိးပဝဲသ့ၣ်တဖၣ်ဖ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, ဒ်ကစၢ်ယွၤကတိၤတၢ်ဒီးပှၤအသိး, ဒီးပဃုသ့ၣ်ညါဒီးဖးဝဲဒၣ်လံာ်စီဆှံကသ့အဂီၢ် အစှၤကတၢၢ် 3 နၣ်ရံၣ်ဒီး 5 နၣ်ရံၣ်န့ၣ် ပဝဲသ့ၣ်တဖၣ် ပဘၣ်ဟ့ၣ်တၢ်ဆၢကတီၢ်လၢကစၢ်ယွၤ, မ့ၢ်တနံၤညါအံၤ ပကတိၤကစၢ်အကလုၢ်ကထါ ခဲလၢာ်ခဲဆ့န့ၣ် ဘၣ်ဘျီးဘၣ်ဒါဝဲဒၣ်န့ၣ်လီၤ. အအံၤအစှၤကတၢၢ်ကဘၣ်မ့ၢ် 3 နၣ်ရံၣ်မး, တနံၤညါအံၤန့ၣ် ခီအံၤနီၢ်ကစၢ်အကလုၢ်ကထါလဲၤသးဘၣ်ဘျီးဘၣ်ဒါမၤလီၤဘၣ်စး, တၢ်လၢနီၢ်လၢသးန့ၣ် အရ့ဒိၣ်ဒီးမး, နီၢ်သးန့ၣ်အရ့ဒိၣ်နီၢ်မး. ယဖးကွၢ်လၢသရၣ်တဂၤကွဲးဒၣ်လဲၤလၢကိရံယါအဂ့ၢ်န့ၣ်, ကိရံယါသရၣ်သမါသ့ၣ်တဖၣ်လၢကစံၣ်တဲၤတဲလီၤတၢ်လၢကထီၣ်လၢပျဲၢ်စီၤအဆီခိၣ်န့ၣ်, ကဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ် ကွဲးဃာ်လၢတၢ်ကပၤ, သရၣ်လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီးထီၣ်ဝဲဒၣ်လၢပျဲၢ်စီၤခိၣ် တနံၤအစှၤကတၢၢ်ဘၣ်ဖးလံာ်စီဆှံဒီးဘါထုကဖၣ် 8 နၣ်ရံၣ်မးထီၣ်ဝဲသ့လီၤ. ဟါ, မ့ၢ်စံးဒ်န့ၣ် ယတၢ်ဘီတဝ့ၤဒံးမးလဲၣ်. သရၣ် David Yonggi Cho အဝဲဒၣ်မ့ၢ်ပှၤတဂၤလၢ တဲဘၣ်ဝဲဒၣ်အတၢ်အိၣ်ဖှိၣ်သးပှၢ်သ့ၣ်တဖၣ်ဒ်လဲၣ်. ယမ့ၢ်နုာ်လၢတၢ်ထုကဖၣ်အဒဲလံန့ၣ် တဘၣ်သုတဲလၢ president လၢမ့ၢ်ဒၣ်သမ္မတသ့ၣ်တဖၣ်တဂ့ၤ. မူခိၣ်ကလူးဒၣ်လဲာ် မ့ၢ်အဲၣ်ဒိးတကျိၣ်သရဲအိးထီၣ်န့ၢ်အီၤတဂ့ၤ. အဂ့ၢ်ဒ်လဲၣ် ယကတိၤတၢ်ဒီးကစၢ်ယွၤ, တၢ်အရ့ဒိၣ်န့ၢ်တၢ်ဆၢကတီၢ်လၢ ယကတိၤတၢ်ဒီးကစၢ်ယွၤတအိၣ်ဘၣ်. ဘၣ်ဆၣ်တနံၤအံၤ ပဝဲပှၤစူၢ်က့ၤနာ်က့ၤလၢကိးလီၤသးလၢခရံာ်ဖိ လၢအသကဲးပဝးအတၢ်အိၣ်မူဒီးပိာ်ခရံာ်ခီၣ်လီၤသ့ၣ်တဖၣ်အံၤ, မ့ၢ်ပဟ့ၣ်မတၤတၢ်ဆၢကတီၢ်အအါကတၢၢ်လဲၣ်. မ့ၢ်တၢ်တခါ ပှၤလၢအစွဲဝဲဒၣ်မီၤထူန့ၣ် ပၢၢ်လီၤဝဲဒၣ်တချုးပျၢ်မဲာ်ပျၢ်နါန့ၣ် မ့ၢ်အိၣ်ဘၣ်မီၤထူတကွံမး, အဝဲသ့ၣ်အသးမံန့ၢ်အီၤန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပစးထီၣ် ပမုၢ်နံၤ ဒီးတၢ်ဆၢကတီၢ်လၢကစၢ်ယွၤအဂီၢ်လၢဖဲလဲၣ်တကတီၢ်လဲၣ်. နစးထီၣ်လၢဖဲလဲၣ်တကတီၢ်လဲၣ်. တလါညါအဆိကတၢၢ်တသီ မ့ၢ်တၢ်သံကွၢ်, ဒီးတချုးလၢပကတိၤတၢ်ဒီးကစၢ်ယွၤအပူၤ ကစၢ်ယွၤကတိၤဆိတၢ်ဒီးယၤဝံၤလံ, နစးထီၣ်တၢ်အိၣ်မူဒီးတၢ်ဟ့ၣ်ကစၢ်ယွၤတၢ်ဆၢကတီၢ်ထဲလဲၣ်. အမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်နီၢ်မးန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် ခီဖျိလၢပသူဝဲဒၣ် internet သ့ၣ်တဖၣ်အဃိန့ၣ် တၢ်လီၤဆံးလီၤစှၤလၢမ့ၢ်ဒၣ် ပကထံၣ်ဘၣ်ဒၣ်ပှၤအါတက့ၢ်န့ၣ် သူဝဲဒၣ် phone အဃိသတးန့ၣ် social သ့ၣ်တဖၣ် ဆံးလီၤစှၤလီၤဝဲဒၣ်တကးဒံးဘၣ်. ခီဖျိလၢ ပတနီၤနီၤန့ၣ် သူဝဲဒၣ် phone, တနီၤနီၤသူဝဲဒၣ် game သ့ၣ်တဖၣ်အဃိန့ၣ် ပထံၣ်ဘၣ်တၢ်ဆၢကတီၢ်ဒီးတလၢဘၣ်. တနံၤနံၤဖိသၣ်လၢအသူဝဲဒၣ် game န့ၣ် နကတိၤတၢ်ဒီးအီၤမုၢ်ဝါန့ၢ်အီၤတဘ့ၣ်ဝံၤတဘ့ၣ်လီၤ. အဝဲသ့ၣ်တဖၣ် သ့ၣ်ညါဝဲဒၣ် မၤဝဲဒၣ်တနၢၤတဆှဲအသးအ့န့န့ၣ်လီၤ. အမ့ၢ်တၢ်တခါ အဃိန့ၣ် ကစၢ်ခရံာ်အဲၣ်ဒိးတဲဝဲဒၣ် ကစၢ်ခရံာ်အဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤ, တၢ်ဆၢကတီၢ်လၢယဟ့ၣ်လီၤသုန့ၣ် အိၣ်ဒီးအကတီၢ်အကတီၢ်, ဘၣ်ဆၣ်မ့ၢ်သုသူအီၤလၢယဂီၢ်လၢအကတီၢ်ဒ်လဲၣ်န့ၣ် ကစၢ်ယွၤ စိတ်ဝင်စား ဝဲဒၣ်န့ၣ်လီၤ. အဃိကစၢ်ခရံာ်တ့ဆိက့ၤဖဲလံာ်မးသဲ ပမ့ၢ်ကွၢ်ဒၣ်ဖဲလံာ်လူၤကၣ် 21 မးသဲအပူၤနာ်က့အိၣ်, လူၤကၣ်မၢ်ကူးအပူၤနာ်က့အိၣ်, ဘၣ်ဆၣ်ယအဲၣ်ဒိးပာ်ဖျါလၢလူၤကၣ်အပူၤအီၤန့ၣ် ဖျါဝဲဒၣ်ရှဲတစဲး. လူၤကၣ်အဆၢဒိၣ် 21 န့ၣ် အဆၢဖိ 34 တုၤလၢ 38 န့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ် ဒိလီၤဝဲဒၣ် လူၤကၣ်အဆၢဒိၣ် 21 အဆၢဖိ 34, ကစၢ်ခရံာ်စံးပှၤဒ်လဲၣ်, ပလီၢ်သုသးတက့ၢ်. မ့တမ့ၢ်ဘၣ်ဒ်န့ၣ်ဒီး သုကဃၢဒီးတၢ်အီၣ်လုၢ်ကိလုၢ် တၢ်အီၣ်လုၢ်ကိအီလုၢ်ကိတၢ်, ဒီးလၢအအံၤတဃၣ်အတၢ်ဘၣ်ယိၣ်ဘၣ်ဘီသတးဒီး မုၢ်တနံၤကဘၣ်သုလၢသုတဆိကမိၣ်အကတီၢ်လီၤ. ပှၤခ့ခါကညီလံာ်စီဆှံတဲဒၣ်လဲာ်, တဘၣ်ပျဲသုဆၢကတီၢ်လၢာ်ကလီကလီလၢတၢ်အီၣ်လုၢ်ကိလုၢ်ကပာ်တၢ်တဂ့ၤ. အခိၣ်နၢ်တနံၤအံၤလံာ်စီဆှံန့ၣ် ဒုးသ့ၣ်နီၣ်ထီၣ်က့ၤပှၤ ဒီးမ့ၢ်စဲဃဲးတနံၤညါအံၤပမ့ၢ်ကွၢ် ဟံၣ်တၢ်ဘါ တၢ်လၢဖံၣ်တဖျၢၣ်တဖျၢၣ်ကွဲဘါယွၤန့ၣ်, မ့မ့ၢ်လီၤဘါယွၤန့ၣ် တလိၣ်တၢၣ်ပီၣ်တၢ်နီတမံၤဘၣ်. တလိၣ်တၢၣ်ပီၣ်တၢ်နီတမံၤ, ပှၤဟဲဘါယွၤတနၣ်ရံၣ်ဒီးဝံၤလီၤ. သရၣ်သမါသ့ၣ်တဖၣ်က့ၤလီၤ. တၢ်လၢပဘၣ်တၢၣ်ပီၣ်အီၤဒီးဒီတနံၤတၢ်လၢပဘၣ်မၤအီၤန့ၣ်မနုၤလဲၣ်, တၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်လီၤ. အဃိသတးလၢတၢ်အီၣ်တၢ်အီလၢပဘါယွၤလၢဟံၣ်တၢ်ဘါအဃိ တၢ်အီၣ်တၢ်အီတဖၣ်အဃိ တနီၤနီၤဘါယွၤတချုးဘၣ်. တနီၤနီၤဘၣ်ခိးသပၢၤဒီး တနီၤနီၤဟဲက့ၤထီၣ်လၢတၢ်အိၣ်ဖှိၣ်တချုးဘၣ်, တနီၤနီၤဆ့ၣ်နီၤဒၣ်လၢသပၢၤအထံး. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ သးကဟဲက့ၤအဆၢကတီၢ်န့ၣ် ကမၤအသးဒ်သိးစီၤနိအၤအစိၤဆၢကတီၢ်လၢပှၤကိးဂၤဒဲး ဖျီတၢ်တ့တၢ်, ပှၤကိးဂၤဒဲးမုၢ်လၢ်သးခုလၢဟီၣ်ခိၣ်, လၢပှၤကိးလၢတၢ်တဆိကမိၣ်အပူၤန့ၣ် နံၤတနံၤန့ၣ် မ့ၢ်မုၢ်နံၤလၢကစၢ်မ့ၢ်ဟဲက့ၤန့ၣ် မ့ၢ်သုဆၢထၢၣ်လၢကစၢ်ယွၤအမဲာ်ညါကဘူၣ်ကစီဒီး ဖဲပမ့ၢ်ကွၢ်ဒၣ်ဖဲ 35 န့ၣ်တဲ, အဂ့ၢ်ဒ်အံၤ, ကဟဲဘၣ်ကယဲၢ်ပှၤအိၣ်လၢဟီၣ်ခိၣ်ချၢဒီတဘ့ၣ်ညါဒ်အစိာ်အသိးန့ၣ်လီၤ. ဟီၣ်ခိၣ်ချၢဒီဘ့ၣ်ညါဒ်တစိာ်အသိးန့ၣ်လီၤ. တစိာ်အခီပညီန့ၣ်တၢ်မနုၤလဲၣ်, ထု. ခ့ခါတလီၢ်ဒ်ပာ်ဖျါထု, တၢ်လၢထုန့ၣ်တတဲဆိနၤဘၣ်. ဆီသ့ၣ်တဖၣ် ပထံၣ်ဘၣ်တၢ်မုၢ်လၢ်သ့ၣ်တဖၣ် ပှၤဒိးလၢထု မ့မ့ၢ်လၢ ဖုမ့ၢ်စံးဒုးတဲဒၣ် ဒ်တစိာ်, တစိာ်, ထုန့ၣ်, အခီပညီန့ၣ် မ့ၢ်တၢ်တခါလၢ အဝဲဒၣ်တၢ်ဆၢကတီၢ်တကတီၢ်န့ၣ် နမ့ၢ်တဟံးန့ၢ်တၢ်ဆၢကတီၢ်လၢကစၢ်ယွၤအဂီၢ်န့ၣ် တၢ်ဆၢကတီၢ်တလါဝံၤတလါ တနံၤဝံၤတနံၤကလဲၤပူၤကွံာ်ဒၣ်နၤဒ်န့ၣ်လီၤ. ဘၣ်ဆၣ် တၢ်ဆၢကတီၢ်လၢကစၢ်ခရံာ်ကဟဲက့ၤန့ၣ် ဒ်သိးလီၤထုတခါလၢ အဆၢကတီၢ်မ့ၢ်ဘၣ်ဒီး အဝဲဒၣ်ကလီၤဝဲဒၣ်န့ၣ်လီၤ. မၤသးဒ်န့ၣ်သိး ဒ်သိးတၢ်ကပာ်သုလၢ သုဂ့ၤပူၤဖျဲးဒီးတၢ်လၢအကမၤအသးတဖၣ်ခဲလၢာ်ဒီး သုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါ ဆိးသီဒီးဘါထုကဖၣ်တၢ်ကိးကတီၢ်ဒဲးတက့ၢ်. အအံၤကစၢ်ယွၤတဲပှၤ ကိးကတီၢ်ဒဲး ကိးဆၢကတီၢ်ဒဲးန့ၣ် ပဘၣ် be alert လၢကစၢ်ယွၤအဂီၢ် ပဘၣ်အိၣ်ကတီၤပသးလၢတၢ်ဆၢကတီၢ်အံၤအဂီၢ်န့ၣ်လီၤ. ပကကွၢ်ဖဲကစၢ်ခရံာ် 37 န့ၣ် ကစၢ်ခရံာ်ဟဲအိၣ်မူဝဲဒၣ်လၢဟီၣ်ခိၣ် 33 နံၣ်ဘျဲၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်န့ၣ်လၢမုၢ်ဆါခီန့ၣ် သိၣ်တၢ်သီတၢ်လၢတၢ်လုၢ်ဟံၣ်အပူၤ, မုၢ်ဆါခီန့ၣ် တၢ်လၢကစၢ်ခရံာ်မၤတၢ်န့ၣ်မ့ၢ်ဒၣ် သိၣ်တၢ်သီတၢ်, မ့မ့ၢ်လၢမုၢ်နၤခီန့ၣ် အဝဲလဲၤထီၣ်ဒၣ်လၢကစၢၢ်လၢအကိးအမံၤလၢသ့ၣ်စါယံၤအလိၤဒီး မၤလၢာ်တၢ်ဆၢကတီၢ်လၢတၢ်ရ့ဒီးကစၢ်ယွၤန့ၣ်လီၤ. အဃိတနံၤညါအံၤ တၢ်ဆၢကတီၢ်လၢအရ့ဒိၣ်ဝဲဒၣ်လၢကစၢ်ခရံာ်တဲဝဲဒၣ် သုတသုတပ့ၤသူၣ်တပ့ၤသး လၢတနံၤညါအံၤ တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤတဂ့ၤ. မ့ၢ်နလဲၤတၢ်ဒီးမတၤ နဟ့ၣ်မတၤ တၢ်ဆၢကတီၢ်အအါကတၢၢ်လဲၣ်. ပမ့ၢ်ကွၢ်ဖဲလံာ် ပကထံၣ်ဘၣ်အ့းဖ့းစူးအဆၢဒိၣ် 5 လံာ်အ့းဖ့းစူးအဆၢဒိၣ် 5 အဆၢဖိ 16 တုၤလၢ 21 န့ၣ် ဖဲန့ၣ် စီၤပီလူးအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ လံာ်အ့းဖ့းစူးအဆၢဒိၣ် 5 အဆၢဖိ 16 တုၤလၢ 21 န့ၣ် တဲဝဲဒၣ်ဒ်လဲၣ်. ပှ့ၤက့ၤ, ပှ့ၤက့ၤ, တၢ်လၢတၢ်ဆၢကတီၢ်န့ၣ် ဘၣ်မနုၤအဃိလံာ်စီဆှံသုပှ့ၤက့ၤလဲၣ်န့ၣ် ခီပညီန့ၣ် ဟံးန့ၢ်ဆူၣ်က့ၤ တၢ်ဆၢကတီၢ်လၢနဟ့ၣ်ကလီမၤလၢာ်ကလီအံၤန့ၣ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. အခီပညီန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်ပာ်သူၣ်ပာ်သးန့ၣ် ပကလီၤထွံဝဲဒၣ်လၢ မုၢ်နံၤသ့ၣ်တဖၣ်အံၤအတၢ်ဆှၢအပူၤန့ၣ်လီၤ. မၤသးဒ်န့ၣ်ဒီး ကဲထီၣ်ပှၤဟးဂီၤဖိတဂ့ၤ. တနံၤအံၤပှၤဟးဂီၤဖိစံးတၢ်မနုၤလဲၣ်. တမ့ၢ်ပှၤဂဲၤဆၢထၢၣ်ဂီၤဂီၤဒီးဟးတၢ်ဒ်န့ၣ်စ့ၢ်, ပှၤဟးဂီၤဖိတဂ့ၤ. ဖဲပကထံၣ်ဘၣ်လၢ 18 န့ၣ် ပှၤဟးဂီၤဖိန့ၣ်သူဝဲဒၣ်မတၤလဲၣ်. အီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤ မ့ၢ်တၢ်လုၢ်ကိလုၢ်ကပာ်လီၤ. မ့မ့ၢ်အိၣ်လၢအိၣ်ပှဲၤလၢသးန့ၣ်တက့ၢ်. တနံၤအံၤပထံၣ်ဘၣ်ဝဲဒၣ် လၢပစံးဒံးခါန့ၣ် ပတံၤတဂၤအဝဲဒၣ်ဘုၣ်ဝဲဒၣ်တၢ်သဃး တၢ်သရဲတခး မ့ၢ်သံန့ၣ် အဝဲဒၣ်လဲၤကိးဝဲဒၣ်အကလၤဒီးဟဲက့ၤဘုၣ်ဝဲဒၣ်တၢ်မၢဝဲဒၣ်တၢ်ခီၣ်ဆံၣ်, အဝဲဒၣ်ဘၣ်ဒီးဝဲဒၣ်တမ့ၢ်အဝါမ့ၢ်အဂီၢ်မ့ၢ်အလါသ့ၣ်တဖၣ်. တနံၤန့ၣ်ဖဲ 9 နၣ်ရံၣ်အဆၢကတီၢ်န့ၣ် အမနၤခီန့ၣ် အပၢ်ဖးလံာ်စီဆှံလီၤ. ဟဲဝဲဒၣ်အဝဲ ဆရာ ကျွန်တော့်ကို ကူညီပါဦး, ကစၢ်သရၣ်ဧၢ နသးမၤစၢၤယၤတဘျီ. တဲဒၣ်ဘၣ်မနုၤလဲၣ်. တဲဝဲဒၣ်ဒ် အတရူးယဟံၣ်လၢာ်လံ. အပၢ်တဲမတၤတရူးနဟံၣ်လဲၣ်. တဲဒၣ်ယဘုၣ်အီၤဒီးယဒီအီၤစးတနၢၤလၢတရူးက့ၤယၤအံၤ. ဖဲန့ၣ်အပၢ်ဘၣ်လဲၤဘါထုကဖၣ်န့ၣ်, တနံၤညါအံၤ တၢ်လၢနဘုၣ်ဖီၣ်အီၤတၢ်သရဲတခးဒၣ်လဲာ် က့ၤဖီၣ်က့ၤနၤသ့. တနံၤညါအံၤ နအိၣ်သံးအိၣ်ဂာ်, ဘၣ်ဆၣ်နအိၣ်အခါဒ်ဂ့ၤ အဝဲအိၣ်က့ၤနၤန့ၣ်တဂ့ၤဘၣ်. တနံၤညါအံၤပထံၣ်ပှၤလၢအစွဲသံးန့ၣ် သံးအိၣ်အီၤအံၤတမ့ၢ်အိၣ်သံးလၢၤဘၣ်. ဒ်န့ၣ်အသိးပှၤလၢအဂဲၤလိာ်ကွဲ game, တနံၤညါအံၤအဝဲသ့ၣ်ဂဲၤ game ဆိကမိၣ်ဂဲၤ game လီၤ, ဘၣ်ဆၣ် game ဂဲၤအီၤဟီတသ့ၣ်ညါဝဲဘၣ်. စွဲဝဲဒၣ်. အဃိန့ၣ် တနံၤညါအံၤ တၢ်လၢနမၤလၢဟီၣ်ခိၣ်ချၢခဲလၢာ် နဟ့ၣ်အီၤတၢ်ဆၢကတီၢ်လံၤလံၤ အဝဲဒၣ်ဒိၣ်ဘၢနၤလံၤလံၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်သ့ၣ်ညါဝဲဒၣ် လၢတၢ်သ့ၣ်တဖၣ်အံၤအဃိန့ၣ် ပဝဲသ့ၣ်တဖၣ်အံၤ ပသုတကဲထီၣ်ပှၤဟးဂီၤဖိ လၢတၢ်အံးကွၢ်ပၢဆှၢ manage တၢ်ဆၢကတီၢ်တဂ့ၤ. ဒီးဖဲပကထံၣ်ဘၣ် မ့မ့ၢ်တၢ်ဘၣ်ကစၢ်သးဒ်လဲၣ်ဒ်လဲၣ်န့ၣ် ဃုနၢ်ပၢၢ်သ့ၣ်ညါ, ကစၢ်ယွၤတၢ်ဘၣ်သးနဃုသ့ၣ်ညါတကီဘၣ်. ပမ့ၢ်ကွၢ်ဖဲတၢ်ပျံၤယွၤန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ကွၢ်ထါစံးထီၣ် 34 အဆၢဖိ 9, 10, 11, 12 ဖဲန့ၣ်ဖျါလီၤ. တၢ်ပျံၤယွၤန့ၣ်တၢ်မနုၤလဲၣ်. တၢ်ပျံၤယွၤန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် လံာ်စီဆှံပာ်ဖျါဒၣ်န့ၣ်လီၤ. အခီပညီတၢ်လဲၤတၢ်လၢကစၢ်ယွၤ ပှၤအတီအလိၤစံးတၢ်န့ၣ်မ့ၢ်တၢ်မနုၤလဲၣ်. ပကွၢ်ဖဲ 1 မိၤၡ့ 6 ဖဲန့ၣ်ပထံၣ်ဘၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တၢ်ဘၣ်ကစၢ်ယွၤအသးန့ၣ် နသ့ၣ်ညါအီၤသ့လၢနဟ့ၣ်တၢ်ဆၢကတီၢ်လၢအီၤန့ၣ်လီၤ. မ့တမ့ၢ်ဒ်တနံၤညါအံၤ တၢ်ကက့ၤမၤနၤ ဒ်အဝဲသ့ၣ်တဖၣ် တုၤအဝဲသ့ၣ်သ့ၣ်ညါ နတၢ်ဂံၢ်စၢ်ဘါစၢ်က့ၤမၤက့ၤနၤန့ၣ်လီၤ. လံာ်စီဆှံတဲဝဲဒၣ်လဲၣ်, မ့ၢ်အသးစဲဘူးဒီးယၤဒီး ယကမၤပူၤမၤဖျဲးအီၤလီၤ. တၢ်လၢတၢ်အိၣ်စဲဘူးန့ၣ် အခီပညီမနုၤလဲၣ်, မ့ၢ်နတၢ်သးစဲဒီးကစၢ်ယွၤ လၢတနံၤတနံၤတၢ်ဆၢကတီၢ်ထဲလဲၣ်, ဒ်နဟ့ၣ်တၢ်ဆၢကတီၢ်စီၤဒၤနံးယ့လး အဝဲသ့ၣ်တဖၣ်ဖဲပှၤဟဲက့ၤဖီၣ်အခါန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်လၢကစၢ်ယွၤအဂီၢ်အသီ 10 လၢတၢ်အီၣ်တၢ်ကဆှီ ဒီးတၢ်ရ့ဒီးကစၢ်ယွၤ. ပမ့ၢ်ကွၢ်ဖဲလံာ်ဒၤနံးယ့လးအဆၢဒိၣ် 1 န့ၣ် အဝဲသ့ၣ်ဟ့ၣ်ကစၢ်ယွၤအသီ 10 လီၤ. ဘၣ်ဆၣ် ယွၤဟ့ၣ်အီၤတၢ်ကူၣ်သ့အါန့ၢ်ပှၤထံဖိကီၢ်ဖိအဆး 10. နဟ့ၣ်ကစၢ်ယွၤအသီ 10 ယွၤဟ့ၣ်နၤအဆး 10. အအံၤမ့ၢ်တၢ်တခါ ကစၢ်ယွၤန့ၣ်နမၤအီၤတနၢၤနီတဘျီဘၣ်. အဃိတနံၤညါအံၤ ပာ်သူၣ်ပာ်သးပစးထီၣ်ပမုၢ်နံၤ လၢလါ September အံၤန့ၣ် မတၤလဲၣ်. ပှၤလၢနဟ့ၣ်အီၤတၢ်ဆၢကတီၢ်အအါကတၢၢ် မ့ၢ်တၢ်လၢပဝဲသ့ၣ်တဖၣ်လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. မၤလၢာ်နတၢ်ဆၢကတီၢ်ကလီကလီ လၢတကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်န့ၣ်တဂ့ၤ. ခံထံၣ်တထံၣ် မတၤလဲၣ်. ပှၤလၢနလဲၤတၢ်ဒီးအီၤထီဘိ အအံၤမ့ၢ်တၢ်လၢအရ့ဒိၣ်နီၢ်မးလီၤ. ပမ့ၢ်ကွၢ်ဒၣ်ဖဲလံာ်စီဆှံအပူၤန့ၣ် ဖဲ 2 မိၤၡ့အဆၢဒိၣ် 33 ပကထံၣ်ဘၣ်ဝဲဒၣ် စီၤမိၤၡ့ အဝဲဒၣ်ပာ်ဖျါဝဲဒၣ် ကစၢ်ယွၤအတၢ်ကတိၤတၢ်ဒီး အဝဲဒၣ်ကတိၤတၢ်ဒီးကစၢ်ယွၤ. 2 မိၤၡ့အဆၢဒိၣ် 33 အဆၢဖိ 15, 16 တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဖဲ 15 န့ၣ် တဲဝဲဒၣ်ဒ်အံၤ, ဒီးစံးဝဲဒၣ်, နမဲာ်မ့ၢ်တလဲၤဘၣ်ဒီးဒုးလဲၤထီၣ်ပှၤအံၤတဂ့ၤ. ကစၢ်ယွၤဧၢ, တၢ်လဲၤကျဲလၢနမၢပလဲၤတၢ်န့ၣ် နမ့ၢ်တလဲၤတၢ်ဒီးပှၤပျဲပလဲၤတဂ့ၤ. ယသ့သဘောကျလီၤ. ယသ့ဘၣ်သူၣ်ဘၣ်သး. ပအိၣ်မူလၢဟီၣ်ခိၣ်အံၤ ကစၢ်ယွၤနပာ်လီၤပှၤလီၤကွၢ်. မုၢ်နံၤမုၢ်သီလၢနတဲနတ့လီၤလီၤ. ပဝဲသ့ၣ်တဖၣ်စ့ၢ်ကီး နတ့လီၤပှၤလီၤ. အဃိပကလဲၤတၢ်လၢဟီၣ်ခိၣ်ချၢအံၤ နမ့ၢ်တပာ်ဒံးပတလဲၤဘၣ်, ပျးလီၤ. နမ့ၢ်တပာ်ဒံးပတလဲၤဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပအဲၣ်ဒိးလဲၤတၢ်ဒ် ပအဲၣ်ဒိးကျဲးစၢးဒ်တၢ်ဘၣ်ပသး တဘျီတဘျီဒ်အံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သး တၢ်အဒိအမီၢ်တခါန့ၣ် ပှၤထူးပှၤတီၤတဂၤ အမါအိၣ်လွံၢ်ဂၤ, အမါအိၣ်လွံၢ်ဂၤ, အမါတၢတဂၤန့ၣ် အဝဲတသ့ၣ်ကနၣ်ဝဲလၢၤဘၣ်တၢ်, ခံဂၤတဂၤ, ဆိအဝဲအဲၣ်ဝဲဒၣ်ကတၢၢ်န့ၣ်လၢလွံၢ်ဂၤတဂၤ လွံၢ်ဂၤတဂၤန့ၣ် တနံၤတနံၤန့ၣ် အဝဲဒၣ်အိၣ်အိၣ် ဖုလဲၣ်ဖုသွံဝဲ, မၤဃံမၤလၤဝဲ, ကွၢ်ဝဲဒၣ်ကိးမုၢ်ဒဲးအနံၤလီၤ. ခံဂၤတဂၤဒ် အဝဲဒၣ်အဲၣ်ဝဲဒၣ် ဖဲအဝဲဒၣ်မ့ၢ်ဘၣ်လဲၤဝဲဒၣ် လၢအမ့ၢ်ဝဲဒၣ် အခီပညီန့ၣ် လၢ အဝဲဒၣ်ဃုဝဲဒၣ်ထီဘိ ဒီးဂုာ်ကျဲးစၢး လဲၤတၢ်ဒီးအမါခံဂၤတဂၤအံၤ ဖဲတၢ်လၤတၢ်ကပီၤ အခီပညီန့ၣ်ဒ်သိး ပွဲန့ၣ်ပွဲထိုင် မ့ၢ်အိၣ်ဝဲဒၣ်န့ၣ် အဝဲဒၣ်လဲၤထီ သၢဂၤတဂၤန့ၣ် အဝဲဒၣ်အဲၣ်ဝဲဒၣ် အဝဲတဂၤအဲၣ်ဝဲဒၣ်လီၤဆီ ဒ်လဲၣ်န့ၣ် မ့ၢ်ထီဘိန့ၣ် ပာ်ဖှိၣ်န့ၢ်ဝဲဒၣ်ထီဘိတဘိယူၢ်ဃီ လၢပှၤတဂၤအံၤအဂီၢ်န့ၣ်လီၤ. မ့မ့ၢ်လွံၢ်ဂၤတဂၤဒ်တကနၣ်ဝဲဘၣ်. တနံၤန့ၣ် သထ့ဖးဒိၣ်အံၤကသံလီၤ. သထ့ဖးဒိၣ်အံၤကသံလီၤ. ဖဲန့ၣ်အဝဲကိးဖှိၣ်ဝဲဒၣ်အမါအဆိကတၢၢ်လၢအဲၣ်ဝဲဒၣ်တဂၤ အခီပညီသးဘိ ယကသံလီၤ. အဃိသတးန့ၣ် က့ၤပိာ်ယခံမီၤ, ယမ့ၢ်သံ, နၤမ့ၢ်ယအဲၣ်နၤအဒိၣ်ကတၢၢ်လီၤ. ဒီးနသ့ၣ်ညါလီၤ, ယဖူလဲၣ်ဖူသွံနၤ, ဒီးယမၤဂ့ၤမၤဝါနၤ, ယအံးထွဲကွၢ်ထွဲနၤကိးမုၢ်နံၤလီၤ. ဖဲန့ၣ်အမါလၢအဝဲအဲၣ်ဝဲကတၢၢ်တဂၤန့ၣ် တဲဝဲဒၣ်ဒ်လဲၣ် ဝံသးစူၤလီၤ. ယဲစ့ၢ်ကီးယအဲၣ်နၤလီၤ. ဘၣ်ဆၣ်ယပိာ်နခံတသ့ဘၣ်. ဖဲန့ၣ်သထ့ဖးဒိၣ်တဂၤအသးလီၤဘှါလီၤ. ကိးကွၢ်ခံဂၤတဂၤ, နၤမ့ၢ်ယအဲၣ်နၤဒိၣ်နီၢ်မးလီၤ. ထီဘိန့ၣ်ဖဲတၢ်လၤတၢ်ကပီၤ, ယမ့ၢ်အဲၣ်ဒိးဘၣ်တၢ်လၤတၢ်ကပီၤတဘျီ ယကိးနၤ ဒီးထီဘိတဘိယူၢ်ဃီန့ၣ် ယပှဲၤထိးနၤလီၤ. တဲဒၣ်ဝံသးစူၤလီၤ, နသံမး, တၢ်လၢအလၢာ်ဘူၣ်လၢာ်စ့ခဲလၢာ် ယကခိးန့ၢ်နၤ, မ့မ့ၢ်နခံဒ်ဝံသးစူၤ ယက့ၤပိာ်တသ့ဘၣ်, က့ၤဒၣ်နၤတဂၤ. အဝဲဒၣ်အသးဘၣ်ဒိအီၤ ပှၤသ့ၣ်တဖၣ်လၢယအဲၣ်အီၤဒိၣ်မးအံၤ မၤတအဲၣ်မီၢ်ယၤလဲၣ်. သၢဂၤတဂၤ, အံၤတဂၤဒ်ကအဲၣ်ယၤလီၤ, ဘၣ်မနုၤအဃိ ယမၤပှဲၤန့ၢ်အဝဲတၢ်လိၣ်ထီဘိလီၤ. အဝဲဒၣ်ကိးဒၣ်ဒ်န့ၣ်အသိးလီၤ. သးဘိ ဝံသးစူၤလီၤ, အံၤတခါဒ်တမ့ၢ်တၢ်လၢပကြၢးလဲၤဘၣ်, တမ့ၢ်တၢ်လၢပကြၢးလဲၤဒ်သိးသိးဘၣ်. အဃိသတးန့ၣ် ကယဲၢ်တၢ်လၢနသးလီခဲလၢာ်န့ၣ် တဲယကမၤပှဲၤန့ၢ်နၤလၢနသံလီၢ်ခံန့ၣ်လီၤ. ဟါ လၢခံဘျီန့ၣ် အဝဲဒၣ်အိၣ်တ့ၢ်အမါတဂၤလီၤ. တၢ်တဂၤအံၤ အဝဲတသ့ၣ်ကနၣ်ဝဲနီတဘျီဘၣ်. ဖဲန့ၣ်ကိးကွၢ်ဝဲဒၣ်, နဲနၤမး ယအဲၣ်နၤအစှၤကတၢၢ်လီၤ. အဃိသတးယကသံလီၤ. နပိာ်ယခံသ့ဧါ. ဘၣ်ပိာ်န့ၣ်, ဖဲန့ၣ်အဝဲဒၣ်ပိာ်ယၤလီၤအသးန့ၣ်လီၤ. တၢ်ကွဲးတခါအံၤဒုးသ့ၣ်နီၣ်ထီၣ်က့ၤပှၤဒီး ပဝဲသ့ၣ်ကိးဂၤဒဲးပဖးပူၤလီၤ. ပှၤတၢတဂၤလၢသထ့ဖူလဲၣ်ဖူသွံအဃီ မုၢ်နံၤန့ၣ်မ့ၢ်ဒၣ်အနီၢ်ခိလီၤ. အမါန့ၣ်မ့ၢ်အနီၢ်ခိလီၤ. တနံၤညါအံၤဝဲပနီၢ်ခိန့ၣ် ဒ်သိးကဂ့ၤဂီၢ်အိၣ်, ပဝဲသ့ၣ်တဖၣ် ပမၤဃံမၤလၤအီၤ ဒီးပှၤကညီန့ၣ်အဲၣ်တၢ်ဂၤမျိုးဂၤမျိုး, အဃိသတး အဲၣ်တၢ်ဂၤမျိုးဂၤမျိုး, တနီၤန့ၣ်အဲၣ်ဝဲဒၣ်နခမ်းဆိုးစံ, တနီၤအဲၣ်ဝဲဒၣ်ခီၣ်ဖံး, တနီၤနီၤအဲၣ်ဝဲဒၣ်အယၣ်ဖိသ့ၣ်တဖၣ်, တနီၤနီၤန့ၣ် ပာ်ပာ်ဖှိၣ်ပာ်တံၤဝဲဒၣ် အမျိုးမျိုးလီၤ. တၢ်တခါအံၤပနီၢ်ခိအဂီၢ်ဒ်န့ၣ် ပဖုပမဲာ် ပမၤဂ့ၤပသး ပဖုပခိၣ်အမျိုးမျိုးလီၤ. ဘၣ်ဆၣ်သ့ၣ်ညါ နမ့ၢ်က့ၤမုၢ်တနံၤ တၢ်တခါအံၤတပိာ်နခံဘၣ်. ခံခါတခါ တၢ်ကူၣ်ဘၣ်ကူၣ်သ့, ပထုးလီၤ ပပာ်လၤပာ်ကပီၤသးလၢပကျါလီၤပဝဲတဘိတဘိ, ဘၣ်ဆၣ်နက့ၤတပိာ်နခံဘၣ်. သၢခါတခါ လၢအမ့ၢ်ဒၣ်တၢ်ထူးတၢ်တီၤဃုအီၤကိးမုၢ်နံၤ, တလဲဒံးဘၣ်ပာ်ဖှိၣ် တလဲဒံးဘၣ်ပာ်ဖှိၣ် ဘၣ်ဆၣ်တၢ်သ့ၣ်ညါတၢ်ပိာ်နခံတသ့နီတခါဘၣ်. ယဖးဘၣ်လၢတၢ်ကွဲးတခါ ဘူၣ်တၢ်ဘိၣ်သရၣ်အမါတဂၤက့ၤထီၣ်ဆူမူခိၣ်, စီၤပ့းတရူးတဲဟဲလံ သးကွၢ်နၤတဘျီ, တၢ်မနုၤအိၣ်ဒီးနၤလဲၣ်, တၢ်တၢ်ဘိၣ်သရၣ်အမါ ယိၤသးတဲပာ်လီၤယဝၤဟ့ၣ်ယၤ တၢ်ဖျီပသံတဘိလီၤ ဘ့ၣ်လီၤတ့ၢ်, ဘ့ၣ်လီၤတသ့ဘၣ်, တၢ်တခါအံၤလၢဟီၣ်ခိၣ်ချၢတၢ်ရ့ဒိၣ် တဲဒၣ်ပတဘၣ်ဘ့ၣ်လီၤ, တမ့ၢ်ဘၣ် အံၤတမ့ၢ်ဟီၣ်ခိၣ်ချၢဘၣ် မူခိၣ်ဘီမုၢ်ဘ့ၣ်လီၤတ့ၢ် တဲဒၣ် ဘၣ်မနုၤဃိလဲၣ်, တဲဒၣ်မူခိၣ်ဘီမုၢ်န့ၣ် တၢ်ဒ်စါတလိၣ်ဘၣ်. တဲအံၤလၢဟီၣ်ခိၣ်န့ၣ် တၢ်ပှ့ၤဒိၣ်ဒီးလီၤထူန့ၣ်, နတဲတၢ်ပှ့ၤဒိၣ် ကွၢ်လီၤဟီၣ်ခိၣ်လၢနယီၢ်လီၤ. ဖဲန့ၣ်အဝဲဒၣ်ကွၢ်လီၤဒၣ် ဟီၣ်ခိၣ်လၢအဝဲယီၢ်န့ၣ် မ့ၢ်လၢထူအီၤဒီး မ့ၢ်တဲယၤလံၣ်လီၤ မ့ၢ်ဟီၣ်ခိၣ်လၢအံၤလီၤမနုၤ, ဖဲန့ၣ်ဘၣ်မးအဝဲဒၣ်ပာ်လီၤဝဲဒၣ်န့ၣ်လီၤ. လွံၢ်ခါတခါ လၢအဝဲဒၣ်တအဲၣ်ဝဲန့ၣ် မ့ၢ်ဒၣ်နီၢ်သးလီၤ. တနံၤအံၤဝဲပသ့ပာ်သူၣ်ပသ့သးပ့ၤနီၣ်နီၢ်သးလီၤ. ဘၣ်ဆၣ်ဒ်အံၤ တၢ်လၢကစၢ်ယွၤဒုးသ့ၣ် တၢ်မၤမူတၢ်န့ၣ် တမ့ၢ်နီၢ်ခိဘၣ်နီၣ်, တၢ်မၤမူတၢ်န့ၣ် တမ့ၢ်တၢ်ကူၣ်ဘၣ်ကူၣ်သ့ဘၣ်နီၣ်, တၢ်မၤမူတၢ်န့ၣ် တမ့ၢ်တၢ်ထူးတၢ်တီၤ, တၢ်မၤမူတၢ်န့ၣ် မ့ၢ်သးတညီနီၢ်သးလၢပဝဲသ့ၣ်တဖၣ် ပတသ့ပာ်သူၣ်ပာ်သးအံၤ ပဟဲကပိာ်ပခံဆူတၢ်သံဝၣ်ဘၣ်ခီန့ၣ်လီၤ. အဃိသတးတနံၤအံၤ ကစၢ်ခရံာ်ဟဲက့ၤပှ့ၤပှၤလၢသးဆူသး ဒီးအဝဲဒၣ်ဘါထုကဖၣ် ယိၤဟၣ်အဆၢဒိၣ် 17 အဆၢဖိ 11 န့ၣ်, ပၢ်ကစၢ်ဧၢ, သးလၢအိၣ်လၢယပူၤန့ၣ် မ်သးလၢအိၣ်လၢနပူၤန့ၣ် မ်အိၣ်စ့ၢ်ကီးလၢယပူၤ, ဒီးသးလၢအိၣ်လၢယပူၤန့ၣ် မ်ကအိၣ်တ့ၢ်လၢ ပဖိပလံၤသ့ၣ်တဖၣ်အပူၤ ဒ်သိးပကမ့ၢ်တၢ်တမံၤဃီ. အဃိန့ၣ်တနံၤညါအံၤ ဖဲကတိၤဒိတဲ ယဖိဟ့ၣ်ယၤလၢနသးန့ၣ်တက့ၢ်. အမ့ၢ်တၢ်အရ့ဒိၣ်ကတၢၢ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲစီၤမိၤၡ့တဲဝဲဒၣ်ဒ်လဲၣ်. တနံၤအံၤ ကစၢ်ဧၢ, နမၢပလဲၤတၢ်ဒီး နမ့ၢ်တပာ်ဘၣ်ဒ်မး ပဝဲပတလဲၤဘၣ်. ဒီးကစၢ်ယွၤမ့ၢ်ပာ်န့ၣ် တၢ်မနုၤပာ်လဲၣ်န့ၣ် ပသးကွၢ်ဝဲဒၣ် 2 မိၤၡ့ 33 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်. ပှၤကညီကသ့ၣ်ညါပှၤဖဲအံၤလၢပဘၣ်ဘျုးဘၣ်ဖှိၣ်လၢနမဲာ်လီၤ. တနံၤညါအံၤတၢ်ဘျုးတၢ်ဖှိၣ်လၢပဝဲသ့ၣ်တဖၣ်ပလဲၤတၢ်ဒီးနၤန့ၣ် ပှၤကိးဂၤဒဲးကသ့ၣ်ညါပှၤ. အအံၤတမ့ၢ်ပှၤကညီအဖိဘၣ်, တမ့ၢ်ပှၤပတီၢ်မုၢ်ဘၣ်, မ့ၢ်ယွၤအဖိသ့ၣ်တဖၣ်လၢယွၤအမဲာ်လဲၤတၢ်ဒီးအီၤန့ၣ်လီၤ. အဃိတနံၤညါအံၤ ဖဲဧ့ၤဘြံၤအဆၢဒိၣ် 6 တဲဝဲလဲၣ်, ပှၤလၢအဟဲလၢယွၤအအိၣ်န့ၣ် မ်အနာ်ဝဲလၢကစၢ်ယွၤအိၣ်ဒီးဟ့ၣ်လီၤလၢတၢ်ဘျုးတၢ်ဖှိၣ်. တနံၤအံၤနဘါယွၤအနိၣ်လၢကစၢ်ယွၤမဲာ်ညါနနာ်ဘၣ်, နမ့ၢ်ကစၢ်ယွၤဖိ ကစၢ်ယွၤကဟ့ၣ်နၤတၢ်ဘျုးတၢ်ဖှိၣ်. အန့ၣ်ခါဒ်မ့ၢ်တၢ်တခါလၢပသးဒ့ဒီစ့ၢ်အလီၢ်တအိၣ်ဘၣ်. တကးဒံးဘၣ်တဲလဲၣ်, ယၤဒီးယပှၤဂီၢ်မုၢ်န့ၣ် လၢမနုၤတမံၤလဲၣ်, မ့ၢ်လၢနလဲၤတၢ်ဒီးပှၤအံၤတမ့ၢ်ဘၣ်, ဒီးယၤဒီးနပှၤဂီၢ်မုၢ်န့ၣ် ပကအိၣ်လီၤဆီ. ပှၤလၢယွၤအပှၤကညီန့ၣ်အိၣ်လီၤဆီ, နကွၢ်ကိးဂၤန့ၣ် အဝဲသ့ၣ်အတၢ်အိၣ်မူန့ၣ်လီၤဆီ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်ကဲထီၣ်လၢတၢ် ခီပညီန့ၣ် လၢဟီၣ်ခိၣ်တဘ့ၣ် ကစၢ်ယွၤဒိလီၤပှၤလၢအံသၣ်, တၢ်လၢအံသၣ်နုာ်လီၤလီၢ်န့ၣ် တၢ်လီၤဆီခဲလၢာ်န့ၣ်လီၤ. တၢ်ကပီၤနုာ်လီၤလီၢ်န့ၣ် တၢ်လီၤဆီခဲလၢာ်န့ၣ်လီၤ. ကစၢ်ယွၤဒိလီၤပှၤ လၢပကဘၣ်ဒုးလီၤဆီ ပှၤလၢပခိၣ်ပဃၢၤသ့ၣ်တဖၣ် ခီဖျိပမ့ၢ်ကစၢ်ယွၤအဖိ, ယွၤလၢအမူဝဲတဂၤအဖိ, ပတၢ်မုၢ်လၢ်တဟါမၢ်နီတဘျီဘၣ် ခီဖျိလၢ ပမ့ၢ်ဝဲဒၣ် ကစၢ်ယွၤအမူတဂၤအံၤအဖိအဃိန့ၣ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် နလဲၤတၢ်ဒီးမတၤအါကတၢၢ်လဲၣ်. တနံၤအံၤတၢ်ဆၢကတီၢ် နဟ့ၣ်မတၤလဲၣ် လၢနလဲၤတၢ်ဒီးအီၤ လၢနတၢ်အိၣ်မူပူၤလဲၣ်. မ့မ့ၢ်စီၤမိၤၡ့ဒ်ဃ့ဒၣ်ဝဲ, ကစၢ်ဧၢ, နမဲာ်မ့ၢ်တလဲၤတၢ်ဒီးပှၤဒီး ပတလဲၤဘၣ်. ခီဖျိလၢနလဲၤတၢ်ဒီးပှၤအဃိတၢ်မနုၤလဲၣ်, ပကမ့ၢ်ပှၤသ့ၣ်တဖၣ်လၢဘၣ်ဘျုး လၢပှၤအါဂၤသ့ၣ်ညါ, ဒီးပကမ့ၢ်ပှၤလီၤဆီန့ၣ်လီၤ. 2020 လါ September သ့ၣ်ညါလၢ နမ့ၢ်လဲၤတၢ်ဒီးယွၤ, နမ့ၢ်ပှၤလၢအလီၤဆီလၢဘၣ်ဘျုးဘၣ်ဆိၣ်ဂ့ၤန့ၣ်လီၤ. သၢခါတခါဒီးအကတၢၢ်တခါန့ၣ် မတၤလဲၣ်, ပှၤလၢနမၤအတၢ်ဘၣ်အသး, တၢ်တခါအံၤဒ်မ့ၢ်လၢပဝဲကိးဂၤဒဲးလီၤ. တနံၤညါအံၤ ပၢ်လုၢ်မၤပှဲၤပဝၤ အတၢ်မိၣ်န့ၢ်သးလီ, ပဖိသ့ၣ်တဖၣ်အတၢ်လိၣ်, ဒီးပမၤတပှဲၤနီတဘျီဘၣ်. အဃိသတးတနံၤညါအံၤန့ၣ် မၤပှဲၤပှၤကညီတၢ်လိၣ် မၤပှဲၤကွၢ်, တလၢပှဲၤနီတဘျီဘၣ်, တဒ်မၤလံၤလံၤ ဒ်လိၣ်လံၤလံၤလီၤ. အအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤ ပကထံၣ်ဘၣ်ဒၣ်ဖဲ 1 ၡမူၤအ့လး, 1 ၡမူၤအ့လးအဆၢဒိၣ် 8 အဆၢဖိ 13 န့ၣ်, ပ 18, 1 ၡမူၤအ့လးအဆၢဒိၣ် 8 အဆၢဖိ 18 န့ၣ်, မ့ၢ်တၢ်တခါလၢလံာ်စီဆှံ သိၣ်လိပှၤလီၤတံၢ်လီၤဆဲး, ခဲပကဝဲသ့ၣ်တဖၣ် ပကတဲတၢ်ဂ့ၢ်လၢဘၣ်ဃးဒီးအအံၤစ့ၢ်ကီးန့ၣ်လီၤ. ဘၣ်ဆၣ်ယအဲၣ်ဒိးဖးဆိ 1 ၡမူၤအ့လးအဆၢဒိၣ် 3 အဆၢဖိ 3 န့ၣ်, တၢ်လၢယဘၣ်ယသးကတၢၢ်တခါ ဒီးယသ့ၣ်ညါအခီပညီမဟါကၢၢ်လီၤ. ခီဖျိန့ၣ် ပဖးဝဲဒၣ် 1 ၡမူၤအ့လးအဆၢဒိၣ် 3 အဆၢဖိ 3 န့ၣ် တဲဒၣ်လဲၣ်, ဒီးယွၤအမ့ၣ်အူဒၢတချံၣ်လီၤပံာ်ဒံးဘၣ်လၢယွၤအနုာ်ပူၤ ဖဲယွၤအတလါအိၣ်ဝဲလၢစီၤၡမူၤအ့လး မံလီၤဝဲဒီး ယွၤကိးစီၤၡမူၤအ့လး ဒီးစံးဆၢဝဲကွၢ်ကွၢ်ယၤလီၤ. တၢ်မနုၤလဲၣ်ကွၢ်, တၢ်ဂ့ၢ်မနုၤလဲၣ်, ယွၤအမ့ၣ်အူဒၢတလီၤပံာ်ဒံးဘၣ်န့ၣ် တၢ်မနုၤလဲၣ်ကွၢ်. ဆိဒီး ယဃုသ့ၣ်ညါက့ၤတၢ်တခါအံၤမ့ၢ်တၢ်မနုၤလဲၣ်, စီၤမိၤၡ့မၢလီၤဝဲဒၣ်ပှၤအံၣ်စရ့လးဖိတၢ်ဂ့ၢ်တခါ, ယွၤအမ့ၣ်အူဒၢလၢဒဲစီဆှံပူၤန့ၣ် တဘၣ်လီၤပံာ်နီတဘျီဘၣ်န့ၣ်လီၤ. တနံၤညါအံၤ လံာ်စီဆှံသိၣ်လိပှၤ, ဝိညာဉ်တော်အရှိန်ကို မငြိမ်းစေကြနှင့်. တဘၣ်မၤလီၤပံာ်နသးမ့ၣ်အူဒၢနီတဘျီ. စီၤမိၤၡ့ဟံးန့ၢ်မူဒါခံခါ လၢအဝဲဒၣ်အဖိသၣ်ပှၤလုၢ်ထီၣ်က့ၤအီၤလၢကစၢ်ယွၤအိၣ်လၢအိၣ်ဒီးဝံအ့လံန့ၣ်, တၢတခါဘၣ်အီၣ်ဒီးတြဲၤ, ခံခါတခါဘၣ်ဒွဲၣ်ဝဲဒၣ်မ့ၣ်အူ. အဃိသတးတနံၤညါအံၤ စီၤၡမူၤအ့လး အဝဲဒၣ်မ့ၢ်ပှၤတဂၤလၢ အဒွဲၣ်ကပီၤဝဲဒၣ်ယွၤအမ့ၣ်အူထီဘိအဃိ ယွၤအမ့ၣ်အူကပီၤဘၣ်အီၤန့ၣ်လီၤ. အဃိတနံၤညါအံၤ ဒွဲၣ်ကပီၤထီၣ်, ဒွဲၣ်ကပီၤထီၣ်က့ၤ ယွၤအမ့ၣ်အူ, ဒ်သိးကစၢ်ယွၤကတိၤတၢ် ပှၤလၢအဖိအိၣ်, စီၤအ့လံအဖိ, ဘၣ်ဆၣ်တဒွဲၣ်ကပီၤယွၤအမ့ၣ်အူ, ၡမူၤအ့လးဟံးန့ၢ်မူဒါလၢတၢ်မနုၤလဲၣ်, တၢ်လုၢ်ဟံၣ်လၢမ့ၢ်အဲၣ် တၢ်ဒဲစီဆှံပူၤလၢမ့ၢ်အဲၣ် ယွၤအမ့ၣ်အူန့ၣ် တဘၣ်ပံာ်နီတဘျီဘၣ်. အဂ့ၢ်ဒ်လဲၣ်, ယွၤအိၣ်ဝဲဒၣ်ထီဘိအဃိ ကပီၤဝဲဒၣ်ထီဘိန့ၣ် ပှၤအံၣ်စရ့လး ဘၣ်နၢ်ပၢၢ် ပှၤကညီမ့ၢ်မံနာ်က့ ယွၤအမ့ၣ်အူဒီးတဘၣ်မံဘၣ်. အဃိအအံၤမ့ၢ်တၢ်တခါလၢယနၢ်ပၢၢ်က့ၤ ဒွဲၣ်ကပီၤထီၣ်က့ၤ နသးမ့ၣ်အူဒၢ အဂ့ၢ်ဒ်လဲၣ်, ယွၤအိၣ်ဒၣ်လၢဒဲစီဆှံပူၤခီဖျိလၢမ့ၣ်အူကဲၤဝဲအံၤအဃိ, အဝဲသ့ၣ်နာ်ဝဲဒ်န့ၣ် စီၤမိၤၡ့မၢလီၤဝဲဒၣ်ဒ်န့ၣ်န့ၣ်လီၤ. အဃိတနံၤညါအံၤ နကျဲခံဂၤ ထါစံးပတြၢၤ 119 ဆၢဖိ 100, နကလုၢ်ကထါမ့ၢ်မ့ၣ်အူဒၢ, ပဘၣ်ဒွဲၣ်တၢ်မနုၤအမ့ၣ်အူဒၢလဲၣ်, ပသးမ့ၣ်အူဒၢခီဖျိတၢ်မနုၤလဲၣ်, တၢ်ဟံးန့ၢ်ဖးယွၤကလုၢ်ကထါန့ၣ်လီၤ. အဃိသတးန့ၣ် တလိၣ်မံကံဘၣ်, လိၣ်ယွၤကလုၢ်ကထါ မ့ၢ်တၢ်လၢအကဒုကပီၤနကျဲန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲ 18, 8:18 န့ၣ် စီၤၡမူၤအ့လးအသးပှၢ်လံ, အဖိသ့ၣ်တဖၣ်လၢဟံးန့ၢ်အါဒီး တၢ်လၤတၢ်ကပီၤ အခီပညီန့ၣ် တစိၤဆါဒဲးစီၤ အခီပညီဟံးန့ၢ်ဝဲဒၣ် တၢ်ဟံးခူသူၣ်သ့ၣ်တဖၣ်အဃိသတးန့ၣ် ပှၤကမျၢၢ်တကဲဘၣ်. အဃိသတးန့ၣ် တဲလဲၣ်, တဲစီၤၡမူၤအ့လးဧၢ, အဝဲသ့ၣ်ဒ်ဃ့တဘူၣ်ဘၣ်, ဃ့ဝဲတဘူၣ်ဘၣ်, မၢစီၤၡမူၤအ့လးဃ့, တဲဝဲဒၣ်မၢကစၢ်ယွၤဟ့ၣ်လီၤပှၤ စီၤပၤ, ဒ်သိးပှၤကလုာ်ဂၤသ့ၣ်တဖၣ်အသိးန့ၣ်, အဝဲသ့ၣ်တဖၣ်အဲၣ်ဒိးမၤပှဲၤဝဲဒၣ် ပှၤကညီတဂၤအ human right, ပှၤကညီတဂၤအတၢ်မ့ၢ်တၢ်ဒ်မ့ၢ်ဝဲဒၣ် ပှၤအဂၤသ့ၣ်တဖၣ်အိၣ်ဒီးစီၤပၤအသိးန့ၣ်လီၤ. ကစၢ်ယွၤတဲနၢ်ပၢၢ်အီၤခီဖျိလၢစီၤၡမူၤအ့လးန့ၣ်လီၤ. တုၤစီၤပၤတဂၤကဲထီၣ် အဝဲကဟံးဝဲဒၣ်နဖိခွါ, လၢအသုးအဂီၢ် လၢအလ့ၣ်ခၣ်အဂီၢ် လၢအပှၤမၤတၢ်အဂီၢ် တကးဒံးဘၣ် ကဟံးန့ၢ်စ့ၢ်ကီးနစံၣ်နပျီသ့ၣ်တဖၣ်, နကဘၣ်ဟ့ၣ်ဆံဆဲၣ်ပူတပူတကးဒံးဘၣ် ကဟံးန့ၢ်နဖိမုၣ်လၢတၢ်မၤဃံမၤလၤအဂီၢ် လၢတၢ်သံကွဲၤကတဲာ်ကတီၤတၢ်, ဒီးကယဲၢ်မ့ၢ်တၢ်လၢနတၢ်န့ၣ် အဝဲသ့ၣ်မံကဲဝဲကဟံးခဲလၢာ်လီၤ. အါန့ၢ်မ်ဟ့ၣ်လီၤဝဲဒၣ်ပှၤစီၤပၤန့ၣ်လီၤ. စီၤပကထံၣ်ဘၣ်ဝဲဒၣ် စီၤၡမူၤအ့လးဟီၣ်, စီၤၡမူၤအ့လးဟီၣ်အံၤထံၣ်ဝံၤဖဲန့ၣ်တဘျီလီၤ. တဲဝဲဒၣ်ဒ်လဲၣ် ကစၢ်ယွၤဧၢ ပှၤသ့ၣ်တဖၣ်အံၤတဒိကနၣ်ယကလၢာ် ကစၢ်ယွၤတဲစီၤမိၤၡ့, စီၤၡမူၤအ့လးဟီၣ်တဂ့ၤ, တမ့ၢ်အညိကွံာ်နၤဘၣ် အညိကွံာ်လၢယၤဟီ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ဒ်သိးပတၢ်လိၣ်ကလၢပှဲၤအဂီၢ် ပမၤပှဲၤအီၤလၢပှၤကညီဂ့ၤဂ့ၤ စီၤပၤဂ့ၤဂ့ၤ တပှဲၤနီတဘျီ. တနံၤညါအံၤ နတၢ်အိၣ်မူပူၤ ခရံာ်မံဒိၣ်န့ၣ် တၢ်တပှဲၤနီတဘျီ. တနံၤညါအံၤ မၤပှဲၤဆိကစၢ်ယွၤအတၢ်ဘၣ်သးအဃိ ဃုဆိယွၤအဘီအမုၢ်န့ၣ် မ့ၢ်တၢ်တခါအံၤလီၤ. ပဝဲပလဲၤဃုဆိတၢ်န့ၣ်တဖၣ်န့ၣ် ကွၢ်ဖဲနကဃု ယွၤအဘီအမုၢ်န့ၣ် ပကဃုက့ၤအီၤလၢ အီသးပှၢ်လံ ဘၣ်မၤကီကစၢ်ယွၤတၢ်မၤ ဘျီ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 . တနံၤညါအံၤ လံာ်စီဆှံ တကဲတၢ်ဘျီဘျီ. တနံၤညါယမ့ၢ်ဟ့ၣ်ခီကစၢ်နီၤကစၢ် ယမ့ၢ်ကဘျီဘျီဘၣ် ဖုအီကံန့ၣ် ပှၤကတဲသရၣ် မၤလိာ်က့ၤနအီကံ, အီကံနမၤလိာ်က့ၤအီၤညီ. တနံၤညါအံၤ ပတၢ်အိၣ်မူပူၤ မၤလိာ်က့ၤအီၤဒ်ကစၢ်အကလုၢ်ကထါလီၤ. တၢ်မနုၤလဲၣ် ဃုဆိယွၤ အဘီအမုၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ် လိၤလ့ၣ်သ့သ့ၣ်တဖၣ် ကစၢ်ယွၤဟံးန့ၢ်မူဒါ. အဃိတနံၤညါအံၤ တၢ်ရ့ဒိၣ်ကတၢၢ်လၢတနံၤညါအံၤ ပဝဲသ့ၣ်တဖၣ် မ့ၢ်နမၤပှဲၤမတၤအတၢ်လိၣ်အါကတၢၢ်ဒီးန့ၢ်အီၤတၢ်ဆၢကတီၢ်လဲၣ်. မ့မ့ၢ်လၢပှၤကညီဒ်တနံၤညါအံၤ နတၢ်လီၢ်အဃိန့ၣ် တပှဲၤနီတဘျီ. ဘၣ်ဆၣ်မ့မ့ၢ်ကစၢ်ယွၤန့ၣ် တနံၤညါအံၤ မ့ၢ်တၢ်တခါလၢကစၢ်ယွၤ မၤပှဲၤက့ၤန့ၣ် အဃိသတးပှၤအံၣ်စရ့လးဖိ ကစၢ်ယွၤဆှၢလၢ theocracy, theology, theology အခီပညီန့ၣ်မ့ၢ်ဒၣ် ယွၤလဲၤလၢအမဲာ်ညါ ယွၤဆှၢလီၤ. ဘၣ်ဆၣ်ပှၤဟီၣ်ခိၣ်ဖိဃ့ဒၣ် democracy, democracy ဒ်မ့ၢ်ဒၣ် ပှၤအါဂၤဘၣ်သးဒီးဃုထၢ ဘၣ်ဆၣ်တုၤမုၢ်မဆါတနံၤန့ၣ် မတၤအစီၤပၤမၤပှၤတကဲအံၤနီတဂၤ. ပှၤဒုၣ်ဒွဲၣ်အိၣ်ထီဘိလီၤ. ဘၣ်ဆၣ်မ့မ့ၢ်ကစၢ်ယွၤလၢအဆှၢနၤဒ်မ့ၢ်ပှၤလၢအဆှၢနၤ ဂ့ၤန့ၢ်ဒံးတၢ်ခဲလၢာ်လၢတနံၤညါအံၤ နဟ့ၣ်အီၤတၢ်ဆၢကတီၢ်န့ၣ်လီၤ. အဃိသတး ဖံလံးပံး 4:19 န့ၣ်, ဖံလံးပံး 4:19 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ဖံလံးပံး 4 ဆၢဖိ 19 န့ၣ်, ကစၢ်ယွၤသ့ၣ်ညါ တၢ်သးလီဒီးတၢ်လိၣ်. ဝဲဘျီဘျီပဃ့တၢ်မ့ၢ်တၢ်လၢပသးလီဧါ, မ့ၢ်တၢ်လိၣ်ဧါ, ပဝဲပတသ့ၣ်ညါ. ဘၣ်ဆၣ်ဖံလံးပံး 4 ဆၢဖိ 19 န့ၣ် တဲဝဲဒၣ်ဒ်လဲၣ်. ဒီးကယဲၢ်တၢ်လၢသုန့ၢ်ဘၣ်အီၤ အလီၢ်အိၣ်. ဖဲနမ့ၢ်ပှၤလၢအစးထီၣ်မုၢ်နံၤဒီးကစၢ်ယွၤဒီးနဟ့ၣ်တၢ်ဆၢကတီၢ်ဒီး နမ့ၢ်ပှၤလၢအမၤမုာ်တၢ်ဘၣ်ကစၢ်ယွၤအသးလံန့ၣ် တၢ်လိၣ်, တမ့ၢ်လၢတၢ်သးလီဘၣ်. တၢ်လၢတၢ်သးလီ နထံၣ်တခါသးလီ ခံခါသးလီ, ဘၣ်ဆၣ်န့ၣ်တမ့ၢ်တၢ်လိၣ်ဘၣ်. တဲဒၣ်လဲၣ်, တၢ်န့ၣ်နန့ၢ်ဘၣ်အီၤအလီၢ်အိၣ်န့ၣ် ဒ်ယွၤအလၤကပီၤအတၢ်ထူးတၢ်တီၤအသိး, ကစၢ်ယွၤအလၤကပီၤ, ဘုန်းတန်ခိုး တၢ်ထူးတၢ်တီၤ ဘုန်းစည်းစိမ်, တၢ်ခံခါအံၤ ယွၤတၢ်လၤတၢ်ကပီၤ လၢအပာ်လၤပာ်ကပီၤနၤ, ယွၤတၢ်ဆိၣ်ဂ့ၤလၢမ့ၢ်တၢ်ထူးတၢ်တီၤန့ၣ် ကစၢ်ယွၤကဟ့ၣ်လီၤနၤခီဖျိလၢယ့ၣ်ၡူးခရံာ်န့ၣ်လီၤ. အဆိၣ်ဒ်မ့ၢ်ဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်ဧၢ, ကစၢ်ယွၤသ့ၣ်ညါတၢ်လိၣ်ဒီးနၤအအါကတၢၢ်လီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး, ပှၤအမံၤအိၣ်လၢ Jimmy တဂၤ သးစၢ်တဂၤန့ၣ် အဝဲဒၣ်လဲၤလၢတၢ်ဘါယွၤ လဲၤချံလီၤကိး ကစၢ်ယွၤဧၢ, ယၤ Jimmy လီၤ. အဝဲလဲၤလီၤဒ်န့ၣ်လီၤ ကိးမုၢ်နံၤလီၤ. ဖဲန့ၣ်တၢ်အိၣ်ဖှိၣ်သရၣ်န့ၣ် ပာ်သူၣ်ပာ်သး တမ့ၢ်အပှၤဂၤလဲၤဘါထုကဖၣ်ချ့နၤလဲၣ်. ဖဲန့ၣ်အဝဲဒၣ် တနံၤနံၤဒီးဟဲတဲလီၤ ကစၢ်ယွၤဧၢ, ယၤန့ၣ် Jimmy လီၤ. ဒီးအဝဲဒၣ်က့ၤ, အဝဲယူးယီၣ်ကစၢ်ယွၤက့ၤ လၢခံဝဲဒၣ်ဘၣ်ပျီလၢသဝီတဖျၢၣ်, လဲၤတုၤလၢတၢ်အိၣ်ဖှိၣ်ဂၤတဖု, ဖဲန့ၣ်န့ၣ် သရၣ်တၢ်အိၣ်ဖှိၣ်သရၣ်လၢသဝီဂၤတဖျၢၣ်လၢ Jimmy လဲၤအိၣ်န့ၣ် အဝဲဘၣ်တနံၤန့ၣ်ဟဲဟးအိၣ်ဝဲဒၣ်လၢအတၢ်အိၣ်ဖှိၣ်သရၣ်လၢအံၤလၢအလီၢ်လံၤတဂၤန့ၣ်, ဒီးတဲဝဲဒၣ် လၢမဲာ်ညါအံၤတၢ်အိၣ်ဖှိၣ်ဖိတဂၤ မံၤလၢ Jimmy နသ့ၣ်ညါလဲၤတုၤလၢနၤ ဟါ, တၢ်တဂၤန့ၣ် တဲဝဲဒၣ်ပှၤတဂၤလဲၤတုၤလၢယသဝီန့ၣ်, လဲၤနုာ်ဝဲဒၣ်လၢသဝီပူၤ, ဒီးအဝဲဒၣ် ဖဲထံၣ်ဝဲဒၣ်တၢ်ဘါယွၤန့ၣ် လဲၤဒီးယူးယီၣ်ဝဲဒၣ်ကစၢ်, ကစၢ်ယွၤဧၢ, ယၤ Jimmy လီၤ. ပှၤတဂၤန့ၣ် ဖဲအသံန့ၣ်, ဖဲအဝဲဒၣ်အသံန့ၣ်, ဖဲပှၤဘါတၢ်အဆၢကတီၢ် ပှၤကိးဂၤဒဲးနၢ်ဟူဝဲဒၣ်တၢ်ကတိၤတထံၣ်, Jimmy ဧၢ, ယ့ၣ်ၡူးယၤန့ၣ်လီၤ. ပှၤကိးဂၤဒဲးနၢ်ဟူဝဲဒၣ် လၢတၢ်သရိာ်ပူၤ ကစၢ်ခရံာ်အၢၣ်လီၤတၢ် Jimmy ဧၢ, ယၤလီၤ. အဃိန့ၣ်တနံၤညါအံၤ ပှၤသ့ၣ်ညါ နၤကိးဆၢကိးကတီၢ်ဒဲး Jimmy ဟဲဒၣ်တနံၤတနံၤလၢကစၢ်ယွၤ, ယၤ Jimmy လီၤ. အဃိတနံၤနမ့ၢ်အိၣ်လၢကစၢ်ယွၤအမဲာ်ညါ ယၤနဖိလီၤ. တနံၤကစၢ်ကတဲဒီး ဖိခွါဧၢ, ယၤယၤ, ယ့ၣ်ၡူးလၢဟဲကိးက့ၤနၤလၢ ကဆှၢနၤလၢတၢ်လီၤထူလီၤယိာ်န့ၣ်လီၤ. အဃိသတးန့ၣ် တနံၤညါအံၤ ကတိၤထါစံးထီၣ်ပတြၢၤ 39 ဒုးသိၣ်လိပှၤ, ဒုးသ့ၣ်ညါယၤ, ယမုၢ်နံၤသ့ၣ်တဖၣ် လၢယကမူထဲလဲၣ်. အဃိတၢ်ဆၢကတီၢ် အိၣ်ဝဲဒၣ်သၢခါ လၢပဝဲသ့ၣ်တဖၣ် ပကလဲၤသကိးတၢ်လီၤ. တၢတခါ မ့ၢ်နဟ့ၣ်မတၤတၢ်ဆၢကတီၢ်အါကတၢၢ်လဲၣ်. ကစၢ်ယွၤတဲဒၣ်မူလၢတၢ်သပ့ၤသူၣ်သပ့ၤသးတဂ့ၤ. ခံခါတခါ မ့ၢ်နလဲၤတၢ်ဒီးမတၤထီဘိလဲၣ်. စီၤမိၤၡ့တဲ နမဲာ်မံတလဲၤတၢ်ဒီးယၤ ယတလဲၤဘၣ်. သၢခါတခါ မ့ၢ်နမၤမုာ်မတၤအသးလဲၣ်. တနံၤညါအံၤ ကစၢ်ယွၤတဲဒၣ် ဃုဆိယွၤအဘီအမုၢ်, တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢနဂီၢ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢလါ September လၢယဂီၢ်, လၢနဂီၢ်, လၢပကဘၣ်ဆိၣ်ဂ့ၤအဂီၢ် ကစၢ်ယွၤကတိၤတၢ်ဒီးနၤအခဲအံၤန့ၣ်လီၤ. တမ့ၢ်ယကတိၤတၢ်ဘၣ်, ယတမ့ၢ်တၢ်နီတမံၤဘၣ် မနၤက ပှၤလၢဘၣ်ဆှၢတၢ်ဘါ တဂီၤညါအံၤ ပှၤဘၣ်ဟံးတၢ်ဆၢကတီၢ်န့ၣ် မ့ၢ်ဝဲဒၣ်ပတံၤသရၣ်စ့, အဝဲဒၣ်ဆဲးလီၤဒၣ် phone ဟးခီလီၤ, ဟးခီလီၤကိၣ်ဖဲ 6 နၣ်ရံၣ်တခီနံၤ သရၣ်ဧၢ ယအိၣ်တစူၤဘၣ်. ဖဲန့ၣ်ဘျီဒီးယသ့ၣ်ညါလံ တၢ်တခါအံၤ ကဘၣ်မ့ၢ်ဒၣ်ယၤလီၤ. အဃိပၤန့ၣ် တဘျီဘျီတၢ်ဆၢကတီၢ်မ့ၢ်စှၤဘျီန့ၣ် ပဘၣ်တဲကစၢ်ယွၤန့ၣ် ဒီးကတိၤတၢ်ဒီးပှၤလိၤလိၤကတိၤ, ပကကတိၤစ့ၢ်ကီးတၢ်ဒီးနပှၤဂီၢ်ပနီၣ် တနံၤအံၤကစၢ်ယွၤဟ့ၣ်လီၤ ကစၢ်အကလုၢ်ကထါတဆၢအံၤန့ၣ်လီၤ. အဃိသတးန့ၣ် ပကပာ်အီၤဒ်မ့ၢ်ဒၣ် လါ September ကစၢ်ယွၤစးထီၣ်ဝဲဒၣ် တၢ်ကတိၤလၢပဝဲသ့ၣ်တဖၣ်လၢပကပာ်ကဲ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်.